လၢအဂ့ၤ ဒီပုၢ်ဒီဝဲၢ်ပှၤလၢကွၢ်တၢ်ကစီၣ်သ့ၣ်တဖၣ်ကိးဒံကိးဂၤလီၤ. တဂီၤညါအံၤ ယအိၣ်ဒီးတၢ်ကစီၣ်တခါ ယဟံးန့ၢ်ဝဲဒၣ်လၢ KIC ကညီတၢ်ကစီၣ်ဝဲၤလီၢ်ခိၣ်သ့ၣ်နီၤ. တၢ်ကစီၣ်တခါအံၤန့ၣ် KIC ကွဲးလီၤဝဲဒၣ်အခိၣ်တီဒ်အံၤ တဲဝဲဒၣ်လၢ သုးမီၤစိရိၤကဘီယူၤသၢဘ့ၣ် ဟဲတ့ၢ်လီၤမ့ၣ်ပိၢ်လၢဖလူဂီၤလ့ၤ သိထၣ်ကွ့ၣ်တၢ်လီၢ်. အဝဲအံၤန့ၣ် ဖဲမဟါတနံၤန့ၣ် ပထံၣ်ဘၣ်လၢ social media အပူၤ ပှၤ post လီၤ သကိးဝဲဒၣ်စ့ၢ်ကီး ဘၣ်ထွဲဘၣ်ဃးလိာ်သးဒီးတၢ်ဂ့ၢ်တၢ်ကျိၤတခါအံၤ, မ့မ့ၢ်လၢယဲဒၣ်န့ၣ်ဒုး ယနၢ်ဟူဒီးယနၢ်ဟူ ဘၣ်ဆၣ်နာ်က့ဒီး ယတသ့ၣ်ညါ တၢ်ဂ့ၢ်တၢ်ကျိၤလၢအကဲထီၣ်သးအဂ့ၢ်အကျိၤနီတမံၤဘၣ်. အဃိသတးန့ၣ်ဒီး ယတဲလီၤပျးဂုာ်တမူတကိးသ့ၣ်တဖၣ်တသ့ဘၣ်. ဘၣ်ဆၣ်နာ်က့ဒီးန့ၣ်ဒီး တၢ်ကစီၣ်တခါအံၤ ကိညါ လၢ KIC အဝဲဒၣ် post လီၤဝဲဒၣ်န့ၣ်လီၤ. ကဘီယူၤသၢဘ့ၣ် ဟဲခးလီၤဝဲဒၣ်တၢ် ဟဲခးလီၤ ဟဲတ့ၢ်လီၤမ့ၣ်ပိၢ်ဝံသးစူၤ လၢဖလူဂီၤလ့ၤသိထၣ်ကွ့ၣ်အတၢ်လီၢ်န့ၣ်လီၤ. မုၢ်နံၤမုၢ်သီလၢတၢ်ကစီၣ်ကွဲးလီၤဝဲဒၣ်န့ၣ် လါအီကူး 23 သီ 2022 ဖဲမဟါတနံၤန့ၣ်လီၤ. တၢ်ကစီၣ်န့ၣ်ကွဲးဝဲဒၣ်ဒ်အံၤ, တနံၤအံၤ August 23 သီ ဂီၤခီ 10 နၣ်ရံၣ်ဃၣ်ဃၣ် အဆၢကတီၢ်န့ၣ် ပယီၤသုးမီၤစိရိၤကဘီယူၤသၢဘ့ၣ် ဟဲတ့ၢ်လီၤမ့ၣ်ပိၢ် ဒီးတတွဲလၢမၠၣ်ဝတံၤကလံၤထံး ဖလူဂီၤလ့ၤကျဲ သိထၣ်ကွ့ၣ်တၢ်လီၢ်အဂ့ၢ်န့ၣ် သ့ၣ်ညါဘၣ်န့ၣ်လီၤ. တၢ်ဂ့ၢ်တၢ်ကျိၤန့ၣ်ကဲထီၣ်ဝဲဒၣ်သးဖဲမဟါတနံၤ ဂီၤခီအနၣ်ရံၣ် 10 ဃၣ်ဃၣ် တဲဝဲဒၣ်ဒ်န့ၣ်, ပယီၤကဘီယူၤခဲလၢာ်န့ၣ်သၢဘ့ၣ် ဟဲတ့ၢ်လီၤဝဲဒၣ်မ့ၣ်ပိၢ်န့ၣ် တဲဝဲဒၣ်ဒီတတွဲဒီတကျိၤ လၢမၠၣ်ဝတံၤကလံၤထံးဖလူဂီၤလ့ၤကျဲ အဃိသတးန့ၣ်ဒီး တဲဝဲဒၣ်သ့ၣ်ညါဘၣ်န့ၣ်လီၤ. တၢ်ကစီၣ်န့ၣ်ကွဲးဝဲဒၣ်ဒ်အံၤ, ဖဲအနၣ်ရံၣ် 11 ခီအခါမ့ၢ်နီၤ, ကဘီယူၤဟဲဆှၣ်တၢ်သၢဘ့ၣ်ဝံၤဒီး ဟဲတ့ၢ်လီၤမ့ၣ်ပိၢ်ဒီတတွဲ လၢသိထၣ်ကွ့ၣ်တၢ်လီၢ်ဒီတကျိၤ ခးလီၤကၠိတၢ်လၢကဘီယူၤအဂ့ၢ်န့ၣ် ဂံၢ်ခီၣ်ထံးပှၤဟ့ၣ်တၢ်ကစီၣ်ဖိတဂၤစံးဝဲန့ၣ်လီၤ. အဝဲန့ၣ်ပှၤသဝီဖိတဂၤလၢအအိၣ်ဖဲ လီၢ်ကဝီၤဖဲန့ၣ်ပာ်ဖျါထီၣ်ဝဲဒၣ် ဖဲဂီၤခီအနၣ်ရံၣ် 10 ကဘီယူၤသၢဘ့ၣ် ဟဲတ့ၢ်လီၤဝဲဒၣ်မ့ၣ်ပိၢ်ဒီတကျိၤ ခးလီၤဝဲဒၣ်တၢ်ဒီးကဘီယူၤစ့ၢ်ကီး တဲဝဲဒၣ်ဒ်န့ၣ်. ကဲ အဝဲတဲဝဲဒၣ် ဝံသးစူၤ ပှၤပာ်ဖျါထီၣ်တၢ်တဂၤန့ၣ် စံးဝဲဒၣ်ဒ်န့ၣ်, ကွဲးကဒီးဝဲဒၣ်ဒ်အံၤ, လၢန့ၣ်အမဲာ်ညါ လၢကီးတရံးတကပၤစ့ၢ်ကီး ပယီၤသုးကဘီယူၤဟးဆှၣ်တၢ်တဘ့ၣ် ဒီးတတ့ၢ်လီၤဝဲမ့ၣ်ပိၢ်ဒံးဘၣ်အဂ့ၢ်န့ၣ် သ့ၣ်ညါဘၣ်န့ၣ်လီၤ. အဝဲန့ၣ် ယဆိကမိၣ်ကမ့ၢ်လၢ ပကတဲတ့ၢ်မးလၢအဟဲကွၢ်ဆိတၢ်လီၢ်တၢ်ကျဲအသိး, အဃိသတးဒီးန့ၣ်ဒီး လီၢ်ကဝီၤလၢ ကဘီယူၤဟဲဆှၣ်တၢ် ဟဲဃုသ့ၣ်ညါတၢ်သ့ၣ်တဖၣ် ယဆိကမိၣ်သးလၢ ပသုးမုၢ်သံၣ်ဘိမ့ၢ်အိၣ်ဘၣ်ဖုးဖဲန့ၣ်သ့ၣ်တဖၣ်န့ၣ်ဒီး ကဘၣ်အိၣ်ဒီးတၢ်ပလီၢ်သးတစဲးဖိ, ကဘၣ်အိၣ်ဒီးတၢ်ပလီၢ်သးတစဲးဖိ ဒ်သိးဒီးအဝဲ သုတထံၣ်ပတၢ်လီၢ်တၢ်ကျဲ လီၤတံၢ်လီၤဆဲးတဂ့ၤ, ယဆိကမိၣ်သးလၢပမ့ၢ်အိၣ်ဒီးတၢ်ပလီၢ်တစဲးဖိဒီးကဂ့ၤလီၤ. ဘၣ်မနုၤအဃိသတး လၢတၢ်လီၢ်အါပူၤအါတီၤလီၤ ပထံၣ်ဘၣ်အသုဝဲသ့ၣ်တဖၣ်န့ၣ် ဟဲဆှၣ်တၢ် ဟဲဆှၣ်တၢ်ဝံၤဘျီန့ၣ် တယံာ်တမီၢ်ဘၣ်န့ၣ် ဟဲမၤတၢ်လီၤ. အဃိသတးဒီး မ်ပကအိၣ်ဒီးတၢ်ပလီၢ်ပဒီတစဲးဖိ. တၢ်ကစီၣ်ကွဲးကဒီးဝဲဒၣ်ဆူမဲာ်ညါဒ်အံၤ, ပယီၤသုးကျိၤနုာ်လီၤမၤဒုးယၤတၢ်ဟူးတၢ်ဂဲၤလၢ ဖလူဂီၤလ့ၤကျဲ ခးလီၤကျိဖးဒိၣ် ကဘီယူၤဟဲတ့ၢ်လီၤမ့ၣ်ပိၢ်အဖီခိၣ်အံၤ ခီဖျိကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် KNLA သုးပာ်ဖှိၣ်တကပၤ က့ၤထီၣ်ဒုးကဒါဝဲအဃိ ပယီၤသုးတကပၤသံ ဘၣ်ဒိဘၣ်ထံးအိၣ်ဝဲအါမးအသိး ဖဲစှၤသီအတီၢ်ပူၤစ့ၢ်ကီး ပယီၤသုးစံၣ်ဖျိးထီၣ်နုာ်လီၤမၤ CDM ဟဲအိၣ်ကဒုသးလၢ KNU ဟီၣ်ကဝီၤပူၤအါထီၣ် ဟဲအါထီၣ်ဝဲအဂ့ၢ်န့ၣ် သ့ၣ်ညါဘၣ်န့ၣ်လီၤ. ဒီးလီၢ်ကဝီၤဖဲဖလူ ဖဲဂီၤလ့ၤသ့ၣ်တဖၣ်န့ၣ်ဒုး လီၤတံၢ်လီၤ ဒ်သိးဒီးပသ့ၣ်ညါန့ၣ်လီၤ. ကျိဒုးပိၢ်ဒုး ယဆိကမိၣ်သးဘူးကိးမုၢ်နံၤဃီ, စးထီၣ်လၢတၢ်ဂ့ၢ်တၢ်ကျိၤကဲထီၣ်သးဝံၤအလီၢ်ခံတုၤလၢခါအံၤလီၤ. တၢ်ဒုးတၢ်ယၤသ့ၣ်တဖၣ်န့ၣ် ပကတဲတ့ၢ်မးမၤသး ဘူးကလီၤကဆှၣ်ဒီးဟဲပိၢ်ထီၣ်ကဒါဒီး ဘူးကလီၤကဆှၣ်ဒီးဟဲပၢၢ်ထီၣ်ကဒါဒီး အဃိသတးဒီးန့ၣ်ဒီး တဲဝဲတၢ်ဒုးတၢ်ယၤန့ၣ် အိၣ်ထီၣ်ဝဲဒၣ်ထီဘိဒီးပယီၤသနာ်က့ လၢအပူၤကွံာ်န့ၣ်ဒီး အသုဝဲဟဲမၤဝဲဒၣ် CDM အိၣ်စ့ၢ်ကီးဝဲဒၣ်န့ၣ်လီၤ. ကဲ လၢအကတၢၢ်န့ၣ် တၢ်ကစီၣ်န့ၣ်ကွဲးဝဲဒၣ်ဒ်အံၤ, ဒုးယၤတၢ်ဟူးတၢ်ဂဲၤတၢ်ရဲၣ်တၢ်ကျဲၤဘျီဝဲအံၤ မ့ၢ်ဝဲသုးတြိၤ 22 သုးတြိၤ 44, သုးတြိၤ 77, အသုးတြိၤခိၣ်လီလံၤ, သုးခိၣ်ကျၢၢ် မၠၣ်သဲၣ်အူ လၢအဘၣ်တီၣ်ထီၣ်က့ၤအီၤ, ဒ်မုၢ်ထီၣ်ကလံၤထံးကီခီခိၣ်အသီအံၤ, နဲၣ်လီၤတၢ်ကလုၢ်ဆူသုးတြိၤသၢခါ အသုးတြိၤလွံၢ်တြိၤ လၢကမၤဝဲတၢ်ထီၣ်ဒုးတကးဒံးဘၣ်အမဲာ်ညါအကျါန့ၣ် ပၣ်ဃုာ်စ့ၢ်ကီးဒီး သုးခိးကီၢ်ဆၢ BGF သုးအဂ့ၢ်န့ၣ် ဂံၢ်ခီၣ်ထံးပှၤဟ့ၣ်တၢ်ကစီၣ်ဖိတဖၣ်စံးဝဲန့ၣ်လီၤ. တၢ်ကစီၣ်န့ၣ်ကွဲးဝဲဒၣ်တုၤဖဲန့ၣ်လီၤ. ပယီၤသုးလၢအဟူးဂဲၤဖဲန့ၣ်န့ၣ်ဒီး ဒ်သိးယတဲမုၢ်ကီၢ်န့ၣ်နီၤ သုးတြိၤ 22, 44, 77 ပယီၤသုးခိၣ်ကျၢၢ်မၠၣ်သဲၣ်အူ ဘၣ်တၢ်တီၣ်ထီၣ်က့ၤအီၤ တဲဝဲဒၣ်လၢမူဒါလီလံၤဘၣ်ဟံးထီၣ်ဖီၣ်ထီၣ်ဝဲဒၣ်တၢ်ဖံးတၢ်မၤဖဲန့ၣ် သီသီဖိလီၤ. အဃိသတးန့ၣ် ယဆိကမိၣ်သးဒ်အဝဲဒၣ်မ့ၢ်သုးခိၣ်အသီသီတဂၤန့ၣ်ဒီး အဝဲအဲၣ်ဒိးပာ်ဖျါထီၣ် အစုဃံၣ်ခီၣ်မူ ယဆိကမိၣ်ဒ်န့ၣ်မး ဒီးဘၣ်နီတမံၤဘၣ် ဒီးအဝဲမ့ၢ်အဲၣ်ဒိးမၤဒီး ယဆိကမိၣ်သးဒ် လၢသူလ့ၤအတၢ်ပၢဒုးတယာ်ဝဲဒၣ်ဘၣ်လီၤ. ပပှၤဖီၣ်စုကဝဲၤအိၣ်အဖုမ့ၢ်အါ ဘၣ်ဆၣ်သနာ်က့ ယဆိကမိၣ်သးလၢတမ့ၢ်တၢ်ကီတၢ်ခဲဘၣ် လၢတၢ်ခူသူၣ်ပူၤတၢ်ဖံးသကိးမၤသကိးအိၣ်လီၤ. တၢ်ဖံးသကိးမၤသကိးအိၣ်လီၤ. မ့တမ့ၢ်ဒ်န့ၣ်ဘၣ် ယဆိကမိၣ်သးတၢ်ကစီၣ်တသူဝဲဒၣ်လၢသုးဖးဖှိၣ်ဘၣ် အိၣ်ပှဲၤဖုလဲၣ်ဒုးတဲတဘၣ်ဘၣ် ဘၣ်ဆၣ်သနာ်က့ဒီးန့ၣ်ဒီး ထဲပှၤ ဘူၣ်ပယီၤလဲၤလဲၤလီၤ. အဃိသတးဒီးအဝဲန့ၣ် တဲဝဲဒၣ်လၢ သုးတြိၤသ့ၣ်တဖၣ်လၢဟူးဂဲၤဖဲန့ၣ် တကးဒံးဘၣ် ပၣ်ဃုာ်စ့ၢ်ကီးဒီး BGF စ့ၢ်ကီးတဲဝဲဒၣ် BGF ဃီန့ၣ်မ့ၢ်အခိၣ်အနၢ်ဖဲလဲၣ်တဂၤလဲၣ်ဒုးတဲတဘၣ်ဘၣ် ဘၣ်ဆၣ်သနာ်က့န့ၣ်ဒီး တၢ်ကစီၣ်ဒုးကွဲးဝဲဒၣ်ဒ်န့ၣ် အဝဲန့ၣ်ဒီးမ့ၢ်ဝဲဒၣ်တဂီၤညါအံၤအတၢ်ကစီၣ် နီၢ်ကီၢ်တၢ်ကစီၣ်န့ၣ် ဟးထီၣ်လၢမဟါလံ ဟးထီၣ်လၢမဟါလံဘျီန့ၣ် ယဟံးန့ၢ် ဖးဂုၤဒီပုၢ်ဒီဝဲၢ်သ့ၣ်တဖၣ် လၢတဂီၤညါအံၤန့ၣ်လီၤ. မ့မ့ၢ်လၢတၢ်ဘၣ်ဒိဘၣ်ထံးတကပၤခီန့ၣ်ဒီး တၢ်ပကတဲတ့ၢ်မးလၢတၢ်မၤနီၣ်မၤဃါဒုးတအိၣ်နီတမံၤဒံးဘၣ်. ယဆိကမိၣ်သးလၢမ့ၢ်အိၣ်ထီၣ်တမံၤတလၢ်ဒုး ပကသ့ၣ်ညါလီၤ ပကနၢ်ဟူဘၣ်လီၤနီၤ ပကထံၣ်ဘၣ်စ့ၢ်ကီးလီၤ တၢ်ကွဲးသးဒုးကဘၣ်ဖျါထီၣ်ဝဲဒၣ်န့ၣ်လီၤ. အဝဲန့ၣ်မ့ၢ်ဝဲဒၣ် ပယီၤသုးဟဲဟူးဂဲၤကဒီးဝဲဒၣ်လၢသုးက့ဃုဟီၣ်ကဝီၤတကပၤတဘျီကဒီးလံန့ၣ်လီၤ. အဝဲန့ၣ်ဒီးမ့ၢ်ဝဲဒၣ်တဂီၤညါအံၤအတၢ်ကစီၣ် ဒုးသ့ၣ်ညါတမူတကိးသ့ၣ်တဖၣ်ထဲအံၤလီၤ. တၢ်ဘျုး.